ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်စ့ၢ်ကီး ကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဂီၤညါအံၤ ကစၢ်ယွၤဒုးဖုသံနီၣ်ထီၣ်ပှၤ ပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်အိၣ်ဆူၣ်အိၣ်ချ့ ဒီးပှဲၤဒီးတၢ်မူအသါလၢကစၢ်ယွၤဟ့ၣ်ကဒီးပှၤ အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်လီၤ. ဒီးလၢမုၢ်တဂီၤညါအံၤန့ၣ်နီၤ လၢလံာ်စီဆှံဖိတတီၤ လၢပသရၣ်မုၣ်ပၢလီၢ်ဆ့ၣ်နီၤဖးဖျါထီၣ်ဝဲဒၣ်န့ၣ် သးအိၣ်က့ၤဖးဖျါထီၣ်က့ၤသီတဘျီလီၤ. ပှၤလၢအသန့ၤအသးလၢယွၤ လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤသးဒ်သ့ၣ်သူၣ်အသးလၢထံနံၤ လၢအစဲးလီၤအဂံၢ်လၢထံကျိအနံၤ, ဒီးတုၤတၢ်ကိၢ်ဟဲဝဲဒီး တထံၣ်ဘၣ်ဝဲဘၣ်. အလၣ်အိၣ်သံကစဲး, ဒီးနံၣ်လၢတၢ်တဟဲဆူၣ်ဘၣ်န့ၣ် တလီၤညွံးဘၣ်ဝဲဘၣ်, ဒီးသၣ်ထီၣ်တၤသၣ်န့ၣ် တတုၤဘၣ်ဝဲဘၣ်. လံာ်စီဆှံတတီၤညါအံၤန့ၣ်နီၤ ပကထံၣ်ဘၣ်လၢ အပာ်ဖျါထီၣ်ဝဲဒၣ် ပှၤလၢအသန့ၤအသးလၢယွၤ အတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤ, ဒီးတကတၢၢ်ဒံးဘၣ်. အဝဲတဲအါထီၣ်ကဒီးဝဲဒၣ် ကမၤအသးဒ်သ့ၣ်သူၣ်အသးလၢထံနံၤမ့ၢ်နီၤ, ဒီးလၢအစဲးလီၤအဂံၢ်, လၢအစဲးလီၤအဂံၢ်လၢထံကျိအနံၤ အဝဲအံၤမ့ၢ်လံာ်စီဆှံဖိတတီၤလၢအဟ့ၣ်ပှၤတၢ်ဂံၢ်တၢ်ဘါ, ဒီးမ့ၢ်လံာ်စီဆှံဖိတတီၤလၢအမၤမံမၤမုာ်ဝဲဒၣ်ပသးဒိၣ်မး ဖဲပဖးအီၤဒီးပမၤန့ၢ်ဘၣ်တၢ်ဂံၢ်တၢ်ဘါဒိၣ်မးန့ၣ်လီၤ. ဒီးလၢလံာ်စီဆှံဖိတတီၤအံၤအဖီခိၣ်န့ၣ်နီၤ တၢ်ဂ့ၢ်ဖိလၢယသးအိၣ်ပာ်လီၤန့ၣ်မ့ၢ်ဝဲဒၣ် တၢ်အိၣ်မူလၢအအိၣ်သူၣ်လီၤအသးလၢယွၤအပူၤန့ၣ်လီၤ. တၢ်အိၣ်မူလၢအအိၣ်သူၣ်လီၤအသးလၢယွၤအပူၤန့ၣ်လီၤ. ဘၣ်ဃးဒီးတၢ်သန့ၤပသးလၢကစၢ်ယွၤ, တၢ်အိၣ်သူၣ်လီၤပသးလၢကစၢ်ယွၤအပူၤ, တၢ်သန့ၤပသးလၢကစၢ်ယွၤန့ၣ်နီၤ ပကထံၣ်ဘၣ်ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပတၢ်သန့ၤအလီၢ်န့ၣ် အိၣ်ဝဲဒၣ်တဂၤတမံၤတဂၤတမျိုးလီၤ. ပှၤတနီၤနီၤဃုဝဲဒၣ်အတၢ်သန့ၤအလီၢ် လၢတနီၤနီၤန့ၣ် သန့ၤထီၣ်အသးလၢအတၢ်ထူးတၢ်တီၤ, ဒီးတနီၤနီၤန့ၣ် သန့ၤထီၣ်အသးလၢအတၢ်ကူၣ်ဘၣ်ကူၣ်သ့, ပှၤတနီၤနီၤန့ၣ် သန့ၤထီၣ်အသးလၢအတၢ်သ့တၢ်ဘၣ် အတၢ်စိတၢ်ကမီၤဒၣ်ဝဲ အိၣ်ဝဲဒၣ်န့ၣ်လီၤ. ဒီးပကထံၣ်ဘၣ်ပှၤတနီၤနီၤန့ၣ် ခီဖျိလၢအိၣ်သန့ၤထီၣ်အသးလၢတၢ်ဂ့ၢ်သ့ၣ်တဖၣ်အံၤအဃိသတးန့ၣ် လၢတၢ်တပာ်သူၣ်ပာ်သးဒီးလၢတဖျးမဲာ်အတီၢ်ပူၤန့ၣ် အဝဲသ့ၣ်တဖၣ်န့ၣ် တုၤဝဲဒၣ်ဆူတၢ်ဟးဂူာ်ဟးဂီၤ, ဒီးအဝဲသ့ၣ်တဖၣ်န့ၣ် အသးလီၤဘှံးလီၤဘှါဝဲဒၣ်သ့, ခီဖျိလၢအတၢ်သန့ၤအလီၢ်သ့ၣ်တဖၣ်န့ၣ် တဘၣ်ဝဲဒၣ်အဃိဘၣ်မ့ၢ်နီၤ. ယထံၣ်ဘၣ်ဝဲဒၣ်ပှၤအိၣ်ဝဲဒၣ် တနီၤနီၤမ့ၢ်နီၤ, ပတတဲဖျါထီၣ်အမံၤဘၣ်, တနီၤနီၤန့ၣ် ပထံၣ်ဘၣ်ဒ်လဲၣ်န့ၣ် အဝဲသ့ၣ်သန့ၤထီၣ်အသးလၢအတၢ်ထူးတၢ်တီၤအဖီခိၣ်, အခီပညီန့ၣ် ယတၢ်အိၣ်လၢအိၣ်ပှဲၤလီၤ. ယမ့ၢ်ယတၢ်အဝဲအံၤန့ၣ် လၢယစိၤဒၣ်ယဲန့ၣ်ဖျိးလီၤ, ယလဲၤခီဖျိအီၤသ့လီၤ. ဘၣ်ဆၣ်လၢခံကတၢၢ်န့ၣ် လၢတဖျးမဲာ်အတီၢ်ပူၤန့ၣ် လၢအတၢ်သန့ၤထီၣ်အသးလၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ် လၢအတၢ်ထူးတၢ်တီၤအဖီခိၣ်သတးန့ၣ်နီၤ လၢတဖျးမဲာ်အတီၢ်ပူၤန့ၣ် တၢ်ကဲထီၣ်အသးဒီးဒ်လဲၣ်န့ၣ် အဝဲသ့ၣ်အတၢ်ထူးတၢ်တီၤသ့ၣ်တဖၣ်လီၤမၢ်ကွံာ် လၢတၢ်ဂ့ၢ်တမံၤမံၤအဖီခိၣ်အဃိသတးန့ၣ် အတၢ်ထူးတၢ်တီၤသ့ၣ်တဖၣ်လီၤမၢ်ကွံာ်ခဲလၢာ်ခဲဆ့, ဒီးအဝဲဒၣ်ဘၣ်ကီဘၣ်ခဲက့ၤဝဲဒၣ်, ဒီးအဝဲဒၣ် ပှဲၤဒီးတၢ်လီၤ တၢ်အိၣ်မူလၢအပှဲၤဒီးတၢ်တမုာ်တလၤမ့ၢ်နီၤ လီၤညွံးလီၤဘဲကွံာ်ဝဲဒၣ်. အဝဲအံၤပထံၣ်ဘၣ်ဝဲဒၣ်တၢ်အဒိဖိတၢ်မ့ၢ်တၢ်တီ လၢအမၤအသးဒီးပှၤဟီၣ်ခိၣ်ဖိလၢမုၢ်မဆါတနံၤညါအံၤ ပကထံၣ်ဘၣ်စ့ၢ်ကီးလီၤ. ခီဖျိလၢ န့ဆၢၣ်တၢ်ဟူးတၢ်ဂဲၤ ခီဖျိလၢဟီၣ်ခိၣ်ဟူး အန့ၣ်ပကထံၣ်ဘၣ်ပဝဲ အါကံလီၤမ့ၢ်နီၤ လၢအပူၤကွံာ် ဟီၣ်ခိၣ်ဟူးဒီးတၢ်ခဲလၢာ်မ့ၢ်နီၤ တၢ်ကါသ့ၣ်တဖၣ် တၢ်လၢအဝဲသ့ၣ်တဖၣ်သန့ၤထီၣ်အသးလၢအတၢ်ထူးတၢ်တီၤ အတၢ်မ့ၢ်တၢ်အဖီခိၣ်သ့ၣ်တဖၣ်န့ၣ် ပကထံၣ်ဘၣ်နီၤ လီၤပှီၢ်ကွံာ် ဟါမၢ်ကွံာ်ခဲလၢာ်ခဲဆ့ ပမ့ၢ်အိၣ်စ့ၢ်ကီးလၢအလီၢ်န့ၣ် ဘၣ်သ့ၣ်သ့ၣ် တနီၤနီၤဒၣ်လဲာ် အသးသမူန့ၣ်လီၤမၢ်ကွံာ် ဒီးပှၤလၢအသးသမူတလီၤမၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်အိၣ်မူဒၣ်ကယဲၢ် သုဆိကမိၣ်အမဲာ်သးကမၤသးဒ်လဲၣ်. အမဲာ်န့ၣ် ကလီၤညွံးလီၤဘဲကွံာ်ဝဲဒၣ်လီၤမ့ၢ်နီၤ. အဃိသတးန့ၣ် ပထံၣ်ဘၣ်ဝဲဒၣ် တၢ်ဒ်န့ၣ်သ့ၣ်တဖၣ်အိၣ်ဝဲဒၣ်အါမး လၢတၢ်သန့ၤထီၣ်တၢ်အဖီခိၣ် မ့ၢ်လၢပတၢ်သန့ၤအလီၢ်န့ၣ် တဘၣ်ဝဲဒၣ်အဃိသတးဒီးကဲထီၣ်အသးလၢ ဒ်န့ၣ်သ့ဝဲဒၣ်န့ၣ်လီၤ. ဒီးတၢ်အဒိဖိလၢမ့ၢ်ဝဲဒၣ် ထီဘိန့ၣ် ယဘၣ်ယသးလၢတၢ်အဒိဖိတခါအံၤဒီး ယတဲအီၤထီဘိလၢမ့ၢ်ဝဲဒၣ် စီၤဝၤဃးဖိတဘ့ၣ်, စီၤဝၤဃးဖိတဘ့ၣ်န့ၣ် အဝဲဒၣ်ကိးနံၤဒဲးန့ၣ် အဝဲဟးလူၤဃုအီၣ်ဝဲဒၣ်အဆၣ်, အဝဲဟးလူၤဃုအီၣ်ဝဲဒၣ်အဆၣ်လၢတၢ်လီၢ်တပူၤဘၣ်တပူၤ, ဒီးဘၣ်တနံၤန့ၣ် အဝဲဟးယူၤဝဲဒၣ်ဆူတၢ်လီၢ်အယံၤ လၢပှၢ်ကျါ တတီၤဘၣ်တတီၤ တဆီဘၣ်တဆီဒီး အဝဲလဲၤတုၤဝဲဒၣ်လၢထံကျိဖးဒိၣ်တဘိ, ဒီးဖဲန့ၣ်န့ၣ် အဝဲထံၣ်စိဝဲဒၣ် ကဆီဖးဒိၣ်တဒုန့ၣ် သံဒီးလီၤထွံဝဲဒၣ်လၢထံကျိပူၤ, ဒီးဖဲန့ၣ်န့ၣ် အဝဲထံၣ်ဝဲတဘျီဃီန့ၣ် အဝဲသူၣ်ခုသးခုဝဲဒၣ်ဒိၣ်မး, ဒီးအဝဲတဲဝဲဒၣ်ဒ်လဲၣ်, အါ တဘျီညါအံၤဒုး ယတၢ်အီၣ်အဆၣ် ယထံၣ်ဘၣ်လံ, ယထံၣ်န့ၢ်လံ ယတၢ်အီၣ်အဆၣ်လံလၢယဂီၢ်န့ၣ်လၢပှဲၤလံနီၤ. ဒီးသူၣ်ခုသးခုဝဲဒၣ်, ဒီးဖဲန့ၣ် အဝဲလဲၤထီၣ်ဝဲဒၣ်လၢကဆီသံတဒုန့ၣ်အဖီခိၣ်, ဒီးအဝဲဖျးအီၣ်ဝဲဒၣ် ကဆီသံအုၣ်ဝဲန့ၣ်မ့ၢ်နီၤ, တၢ်လၢစီၤဘၣ်ဃးန့ၣ် အီၣ်ဒၣ်တၢ်သံအုၣ်လီၤ. ဒီးဖဲန့ၣ်ဖျးအီၣ်ဝဲဒၣ် ဒီးဆိကမိၣ်ဝဲဒၣ်, အါ တၢ်တဘျီညါအံၤလၢယဂီၢ်န့ၣ် လၢပှဲၤလံ, လၢယစိၤန့ၣ်ဖျိလံ, ကဆီတဒုဒၣ်နအီၣ်ဘၣ်လၢာ်နီတဘျီ, တၢ်ဖးဒိၣ်တဒုဒီး, ဒီးဖဲန့ၣ်န့ၣ် ကဆီန့ၣ်လီၤထွံဝဲဒၣ် တဆီဘၣ်တဆီ တဆီဘၣ်တဆီ တဆီဘၣ်တဆီဒီး, တၢ်အုၣ်တၢ်သံန့ၣ် တၢ်သံဒီးနလီၤထွံယံာ်ယံာ် နအိၣ်ယံာ်ယံာ်ဘီ နသးတပှၢ်လီၤ, တၢ်သံစိၤဒီးကပှၢ်လီၤလီၤန့ၣ်, အဝဲန့ၣ်ကဆီတဒုန့ၣ် ဟဲပှၢ်ထီၣ်ပှၢ်ထီၣ်ပှၢ်ထီၣ်ဒီး အညၣ်န့ၣ်လီၤကရဲအုၣ်တက့ၢ်, လၢန့ၣ်တက့ၢ်, တဘျီန့ၣ်ဆံးလီၤဆံးလီၤဒီး လီၤထွံလီၤထွံလီၤထွံတုၤလၢပီၣ်လဲၣ်ပူၤ, တုၤလၢပီၣ်လဲၣ်ပူၤတဘျီဃီန့ၣ် ကဆီဝဲန့ၣ် အညၣ်န့ၣ်လီၤကရဲဒီး အိၣ်တ့ၢ်အတလိၣ်ဖိလၢအခံလိာ်ဖိလၢအသးနီၤ, အိၣ်တ့ၢ်ဒၣ်တစဲးတမှဲးလီၤ. ဒီးဖဲန့ၣ် လပီသ့ၣ်တဖၣ်န့ၣ် ဒိဒီးကဆီတဒုန့ၣ်ဒီး, အါ ဖဲန့ၣ်စီၤဘၣ်ဃးတဘ့ၣ်ထံၣ်ဘၣ်တၢ်ကီတၢ်ခဲလံ, အါ တၢ်တဘျီညါအံၤ ယတၢ်သန့ၤတခါကမၣ်လၢာ်စီအံၤ, ဆိကမိၣ်သးလၢယဂီၢ်န့ၣ်မ့ၢ် အဆင်ပြေလံလိၤနီၤ, တစိၤသးန့ၣ် လၢယဂီၢ်န့ၣ်နီၤ ယတၢ်လၢပှဲၤလံ ဆိကမိၣ်လၢအဆင်ပြေလီၤ. ဒီးဘၣ်ဆၣ်ဖဲအံၤဘီဒ်န့ၣ် စီၤဘၣ်ဃးန့ၣ် မၤတၢ်မနုၤမးတဘၣ်လၢၤဘၣ်နီၤ, ကွၢ်ဆူန့ၣ်ဒီးတထံၣ်လၢသ့ၣ်ထူၣ်, ကွၢ်လၢဖဲန့ၣ်ဒီးတထံၣ်လၢသ့ၣ်ထူၣ်, ကးလၢကဘၣ်ယူၤထီၣ်ဝဲကဘၣ်လဲၤဝဲဒၣ်န့ၣ် တထံၣ်တၢ်နီတမံၤတၢ်ပီၣ်လဲၣ်န့ၣ်နီၤ, တထံၣ်တၢ်နီတမံၤဘၣ် ကဆီတဒုဒီးအုၣ်လီၤကရဲ လီၤကရဲ လီၤကရဲ လီၤကရဲဒီး လၢခံဒီး လၢာ်စီၤပ့းကလ့လီၤ. ဒီးစီၤဘၣ်ဃးဖိတဘ့ၣ်နာ်က့န့ၣ်နီၤ အဝဲယူၤဝဲတသ့တဘၣ်လၢၤနီတပူၤလၢၤဘၣ်, တထံၣ်သ့ၣ်နီတထူၣ်လၢၤဘၣ်ဒီးဖဲန့ၣ်န့ၣ်နီၤ အဝဲဒၣ်စ့ၢ်ကီး လီၤအုၣ်သံကွံာ်ဝဲဒၣ်န့ၣ်လီၤ. ပထံၣ်ဘၣ်တၢ်အဒိဖိအတခါအံၤန့ၣ် မ့ၢ်ကဲထီၣ်တၢ်မၤလိလၢပဂီၢ်ဒိၣ်မး, အဝဲဒၣ်ဆိကမိၣ်ဒၣ်ဝဲဒၣ်လၢအဂီၢ်န့ၣ် လၢအဝဲဒၣ်အဂီၢ်န့ၣ် ပတဲဒ်လဲၣ် အတၢ်သန့ၤန့ၣ် မ့ၢ်တၢ်လၢအဂၢၢ်အကျၢၤလီၤ. ဆိကမိၣ်ဝဲဒၣ် လီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ဒီး တသ့ၣ်ညါဝဲလၢတၢ်ကမၤအသးဆူညါဒ်လဲၣ်န့ၣ် တဟဲထီၣ်လၢအခိၣ်နူာ်ပူၤဘၣ်. ဆိကမိၣ်ဒၣ်လီၤဝဲလၢ ယတၢ်န့ၣ်လီၤတံၢ်လီၤ. တသ့ၣ်ညါဆူညါန့ၣ် တၢ်ကမၤအသးဒ်လဲၣ်. ဆူညါန့ၣ် ကဆီတဒုန့ၣ် ကလီၤကရဲကွံာ်လီၤ, ကဟးဂီၤကွံာ်လီၤန့ၣ် အဝဲတဆိကမိၣ်ဝဲဘၣ်အဃိသတးန့ၣ်ဒီး အဝဲဒၣ်စ့ၢ်ကီးအသးသမူဒၣ်လဲာ်ခဲလၢာ်န့ၣ် ဘၣ်တုၤဝဲဒၣ်ဆူတၢ်ဟးဂူာ်ဟးဂီၤန့ၣ်လီၤ. အဃိသတးန့ၣ်ဒီး လၢလံာ်စီဆှံဖိတတီၤအံၤန့ၣ် တၢ်ဂ့ၢ်ဖိလၢ အမ့ၢ်ဝဲဒၣ်တၢ်အိၣ်မူလၢအအိၣ်သူၣ်လီၤအသးလၢကစၢ်ယွၤအပူၤ, တၢ်အိၣ်မူလၢအအိၣ်သူၣ်လီၤအသးလၢကစၢ်ယွၤအပူၤန့ၣ် တၢတဘီန့ၣ် ပမၤလိဒၣ်တဘီလီၤ. တဘီန့ၣ်မ့ၢ်ဝဲဒၣ် တၢတဘီန့ၣ် လါဟ့ဝဲဒၣ်ထီဘိန့ၣ်လီၤ. တၢ်အိၣ်မူလၢအအိၣ်သူၣ်လီၤအသးလၢကစၢ်ယွၤအပူၤန့ၣ် လါဟ့ဝဲဒၣ်ထီဘိန့ၣ်လီၤ. ဒီးမ့ၢ်ကလၢ ယဖးထီၣ် ပဖးဖျါထီၣ်န့ၣ် ပှၤလၢသန့ၤသးလၢယွၤလၢတၢ်သန့ၤအလီၢ်န့ၣ် ယွၤန့ၣ်မ့ၢ်ဘၣ်ဆိၣ်ဂ့ၤဝဲလီၤ. ကမၤအသးဒ်သ့ၣ်သူၣ်အသးလၢထံနံၤ, လၢအစဲၤလီၤအဂံၢ် လၢထံကျိအနံၤန့ၣ်, ပကထံၣ်ဘၣ်ဝဲဒၣ်သ့ၣ်ဖိတထူၣ် လၢအအိၣ်သူၣ်လီၤအသးလၢထံကျိအနံၤန့ၣ်, အအိၣ်သူၣ်လီၤအသးလၢထံကျိအနံၤ, ဒီးအဂံၢ်စဲၤလီၤအသးလၢထံကျိအနံၤ, အိၣ်သူၣ်လီၤအသးလၢထံနံၤ, ဒီးအဂံၢ်န့ၣ်စဲၤလီၤအသးလၢထံကျိအနံၤန့ၣ် ပကထံၣ်ဘၣ်လၢ သ့ၣ်ထူၣ်ဝဲန့ၣ်န့ၣ် ဖျါဝဲဒၣ်လါဟ့ထီဘိလီၤ. ပကထံၣ်ဘၣ်လၢ ပမ့ၢ်လဲၤဘၣ်တုၤဆူ ထံကျိလၢအမ့ၢ်ဝဲဒၣ်ပှဲၤလိာ်ကျိ, တၢ်လၢပှဲၤလိာ်ကျိအကပၤန့ၣ် သ့ၣ်ထူၣ်အိၣ်ဝဲဒၣ်သ့ၣ်ထူၣ်တခါန့ၣ် ပကိးလၢ မဲဃဲအထူၣ်မ့ၢ်နီၤ, ပှၤကိးဒ်လဲၣ်ဒုးသ့ၣ်ညါဘၣ်, ပကိးလၢမဲဃဲအထူၣ်ဝဲန့ၣ်န့ၣ် အဝဲသ့ၣ်အထူၣ်ဝဲန့ၣ် လါဟ့ထီဘိအလၣ်လါလီၤ, တၢ်ကိၢ်ဆါလံကလး နလဲၤစါကွၢ်, အလၣ်န့ၣ်လါလီၤဘီဒုန့ၣ် ပအီၣ်ဘၣ်အလၣ် ပှၤအီၣ်ဝဲအလၣ်ဒံးဘၣ်နီၤ, အန့ၣ်န့ၣ် ဘၣ်မနုၤအဃိသတး အဝဲသ့ၣ်အလၣ်လါလဲၣ်န့ၣ် မ့ၢ်လၢအဂံၢ်န့ၣ်စဲၤလီၤအသးလၢ ထံကျိအနံၤ ဒ်လံာ်စီဆှံပာ်ဖျါဝဲအသိး စဲၤလီၤအသးလၢထံကျိအနံၤအဃိသတးန့ၣ် အလၣ်န့ၣ်လါဟ့ဝဲ, ဘၣ်ဆၣ်သ့ၣ်တနီၤနီၤန့ၣ် အိၣ်လၢထံအနံၤ, အိၣ်လၢသူၣ်လီၤအသးလၢထံနံၤကစီဒီ, ဘၣ်ဆၣ်မ့ၢ်လၢအဂံၢ်ဝဲန့ၣ် စဲၤလီၤအသးတတုၤလၢထံကျိအိၣ်တၢ်အလီၢ်အဃိသတးန့ၣ် အလၣ်န့ၣ် လါဟ့ဝဲတန့ၢ်ဘၣ်, ဃ့ထီကွံာ်ဝဲဒၣ် ပထံၣ်ဘၣ်, အဝဲန့ၣ်မ့ၢ်ဝဲဒၣ် တၢ်မ့ၢ်တၢ်တီတခါဒီး လံာ်စီဆှံအတၢ်ပာ်ဖျါန့ၣ် လိၤဝဲဒၣ် လိၤလိာ်ဝဲဒၣ်အသးဘၣ်နီၤ, အဃိသတးန့ၣ် တဲဝဲဒၣ် ဒီးတုၤတၢ်ကိၢ်ဟဲဒီးတထံၣ်ဘၣ်ဝဲဘၣ်, အလၣ်အိၣ်သံကစဲး, နံၣ်လၢတၢ်တဟဲစူၢ်ဘၣ်န့ၣ် တလီၤညွံးဘၣ်ဝဲဘၣ်. တၢ်ကိၢ်ဟဲဒ်လဲၣ်ဂ့ၤဒ်လဲၣ်ဂ့ၤသနာ်က့န့ၣ် သ့ၣ်ဖိတထူၣ်လၢအဂံၢ်စဲးအသးလၢထံကျိအနံၤ အဂံၢ်ဘၣ်ဒီးထံန့ၣ် အလၣ်ဖိန့ၣ် လါဟ့ဝဲဒၣ်ထီဘိတဘိယူၢ်ဃီလီၤ. ဃ့ထီကွံာ်ဝဲဒၣ်တန့ၢ်ဘၣ်, တလီၤညွံးလီၤဘဲကွံာ်ဝဲဒၣ်စ့ၢ်ကီးဘၣ်န့ၣ်လီၤ. အဃိသတးန့ၣ် ပဝဲဒၣ် ပှၤခရံာ်ဖိသ့ၣ်တဖၣ် ဒ်ပမ့ၢ်ပှၤခရံာ်ဖိအသိး, ပတဲလၢပမ့ၢ်ပှၤခရံာ်ဖိလီၤ. တဘျီတခီၣ်ဒီး ပတဲလဲၣ် ပကအိၣ်လၢထံနံၤလီၤ. ပကအိၣ်လၢထံအနံၤလီၤ. ပကသူၣ်လီၤပတၢ်အိၣ်မူလၢထံနံၤလီၤ. ဘၣ်ဆၣ်သနာ်က့ဒီး ပဂံၢ်န့ၣ် မ့ၢ်လၢတစဲးလီၤအသးတတုၤလၢထံကျိအိၣ်တၢ်အလီၢ်, ထံအိၣ်တၢ်အလီၢ်အဃိသတးဘၣ်န့ၣ်ဒီး တဘျီတခီၣ်န့ၣ် တၢ်ကီတၢ်ခဲဟဲဘၣ်ပှၤ, တၢ်ဆီၣ်သနံးဟဲဘၣ်ပှၤန့ၣ် ပလီၤညွံးလီၤဘဲကွံာ်ဝဲဒၣ်သ့ဘၣ်နီၤ. ပလီၤညွံးလီၤဘဲကွံာ်ဝဲဒၣ်သ့, ဒီးကစၢ်ယွၤလၢအမ့ၢ်ထံမူဝဲအံၤန့ၣ် ပမ့ၢ်တသူၣ်လီၤဝဲဒၣ်ပတၢ်အိၣ်မူလၢကစၢ်ယွၤအပူၤ, ပဂံၢ်န့ၣ်မ့ၢ်တစဲးလီၤအသးလၢကစၢ်ယွၤအပူၤဘၣ်န့ၣ် ပကဖျါဒၣ်ဒ်သိးသ့ၣ်တထူၣ်လၢမ့ၢ်က လၢအလီၤညွံးလီၤဘဲဒီးတၢ်ကိၢ်ဘၣ်ဒီးဃ့မုာ်ဃ့ထီဖဲ ကဖျါဒီးကလီၤဂာ်ဝဲဒၣ်ဒ်န့ၣ်လီၤ. အဃိသတးန့ၣ် တဘျီဘျီ ပဝဲဒၣ်ပှၤခရံာ်ဖိသ့ၣ်တဖၣ် ပတၢ်အိၣ်မူန့ၣ် ဖျါဝဲဒၣ် တဖှံတညီဘၣ်မ့ၢ်နီၤ, ဖျါလီၤညွံးလီၤဘဲ, ဖျါလီၤညွံးလီၤဘဲဝဲဒၣ် လီၤဂာ်ဒ်သိး ပတဲဒ်လဲၣ် ပတဲမ့ၢ်အိၣ် ပတဲပှၤဖိသၣ်, ဖိသၣ်သ့ၣ်တဖၣ်န့ၣ် တဘျီတခီၣ်န့ၣ် လီၤညွံးလီၤဘဲဝဲဒၣ်မ့ၢ်နီၤ, ဖိသၣ်လၢအိၣ်ဖျဲၣ်လီၤသီ ဒီးအိၣ်ယဲၢ်လါဃုလါ, ဒီးတဘျီတခီၣ်ပက့ၤကွၢ်န့ၣ် အဝဲသ့ၣ်တဖၣ်န့ၣ် လီၤညွံးလီၤဘဲဒိၣ်မး, ဒီးပတဲဒ်လဲၣ်န့ၣ် အဝဲသ့ၣ်တဖၣ်န့ၣ်ချး, ခီဖျိလၢအဝဲသ့ၣ်ချးအဃိသတးန့ၣ် ပချးက့ၤအီၤ, တနီၤနီၤန့ၣ် တဲဝဲချးလၢ ကီၢ်ပယၢ် ချးလၢအလူဧါ တၢ်မနုၤအံၤဒ်စါ ပက့ၤချးက့ၤဒီးအဝဲသ့ၣ်တဖၣ်န့ၣ် ဂ့ၤထီၣ်. အဃိသတးန့ၣ် ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး တဘျီတခီၣ်န့ၣ် ပဖျါ ပလီၤညွံးလီၤဘဲ, ပမၤပသးဒ်သိး ပတဆှိၣ်ထီ ပဆှိၣ်တန့ၢ်ဘၣ်, ပသူၣ်ဖှံသးညီလၢတကဲဘၣ်, တၢ်ဟဲဘၣ်ပှၤဒီး ပတူၢ်အီၤတန့ၢ်ဘၣ်. တၢ်မၤအသးဒီးပှၤဒ်န့ၣ်, အဃိသတးန့ၣ် လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ် ပကက့ၤဟံးန့ၢ်က့ၤ တၢ်မၤလိန့ၣ်လၢပှၤတဂၤအအိၣ်လၢမ့ၢ်ဝဲဒၣ် စီၤယိၤဘး, တၢ်လၢစီၤယိၤဘးန့ၣ် အဝဲအိၣ်ဝဲလၢကီၢ်ဟူစးအပူၤ, ဒီးအဝဲမ့ၢ်ပှၤအလၢအပှဲၤ ပှၤအတီအလိၤ, ဒီးပှၤလၢအပျံၤယွၤ, ပှၤလၢဟးဆှဲးတၢ်အၢတၢ်သီ, ဒီးစီၤယိၤဘးန့ၣ် အဝဲအိၣ်ဒီးအဖိခွါနွံဂၤ, အဖိမုၣ်သၢဂၤ, ခဲလၢာ်န့ၣ် အဖိအိၣ်အဂၤ 10, ဒီးအတၢ်ဖိတၢ်လံၤန့ၣ် တဲဝဲဒၣ် အိၣ်ဝဲဒၣ်သိန့ၣ် အိၣ်ဝဲဒၣ် 7000, ဒီးအကီၢ်လၤအူနာ်က့ အိၣ်ဝဲ 3000, ဒီးဂီၤဖံးန့ၣ် အိၣ်ဝဲဒၣ်အဆိ 500, ဒီးကသ့ၣ်ယီၤအမိၢ်န့ၣ် 500, ဒီးအိၣ်ဒီးအခ့အပှၤအါအါကလဲာ်လီၤ. ဒီးသုဆိကမိၣ်ကွၢ်ပှၤတဂၤအံၤန့ၣ် မ့ၢ်ပှၤဒ်လဲၣ်, မ့ၢ်ဝဲဒၣ်ပှၤထူးပှၤတီၤဖးဒိၣ်တဂၤလီၤ. ဒီးတကးဘၣ် အဝဲဒၣ် မ့ၢ်ပှၤတဂၤလၢအမၤဝဲဒၣ် တၢ်စံးဘျုးထီဘိတဘိယူၢ်ဃီ, လၢအဖိသ့ၣ်တဖၣ်အနံၤအသီဒၣ်ဝဲ အအိၣ်ဖျဲၣ်ဆၢက့ၤဒၣ်ဝဲန့ၣ် အဝဲမၤဝဲဒၣ် မၤန့ၢ်ဝဲဒၣ်တၢ်စံးဘျုးစံးဖှိၣ်, ဒီးဘၣ်တနံၤန့ၣ် မုၣ်ကီၤလံၢ်န့ၣ် ဟးဝ့ၤဝီၤ, ဒီးအဆၢကတီၢ်န့ၣ် ထံၣ်လိာ်သးဒီးကစၢ်ယွၤ, ဒီးကစၢ်ယွၤန့ၣ် တဲအီၤဒ်လဲၣ်, မုၣ်ကီၤလံၢ် နၤန့ၣ်နဟဲလၢဖဲလဲၣ်. မ်အဝဲတဲဝဲဒၣ် သးဝဲန့ၣ်သးဟးလိာ်, သးဟးဝ့ၤဝီၤလၢဟီၣ်ခိၣ်ချၢလီၤ, သးလဲၤတၢ်က့ၤတၢ်. ဒီးဖဲန့ၣ်ကစၢ်ယွၤတဲဘၣ်အီၤ, မုၣ်ကီၤလံၢ်ဧၢ, ပှၤလီၤဂာ်လၢယခ့ယပှၤ စီၤယိၤဘး ပှၤအလၢအပှဲၤ ပှၤအတီအလိၤ ပှၤလၢအပျံၤယွၤ ပှၤလၢအဟးဆှဲးတၢ်အၢတၢ်သီတဂၤန့ၣ် အိၣ်လၢဟီၣ်ခိၣ်ချၢဃံ မ့ၢ်နထံၣ်ကီးဧါ. ဒီးဖဲန့ၣ်မုၣ်ကီၤလံၢ်န့ၣ် စံးဆၢဝဲဒၣ်တဲဝဲဒၣ်, တၢ်နခ့နပှၤတဂၤအံၤန့ၣ် နဆိၣ်ဂ့ၤပသ့အီၤအါကံလီၤ. နမၤဘျုးမၤဖှိၣ်အါကံအဃိသတးန့ၣ် တပျံၤနၤအိၣ်ကကဲဧါ, တပာ်ဒိၣ်နၤ, ပမ့ၢ်တဲလၢပကျိာ်ပကျးနီၤ, နတၢ်တအဲၣ်နၤပျံၤနၤန့ၣ် အိၣ်ဝဲဘၣ်ကကဲ, တၢ်နဆိၣ်ဂ့ၤပသ့အီၤ ထဲထဲအံၤညါဘၣ်နီၤ. နဆိၣ်ဂ့ၤပသ့အီၤထဲထဲအံၤညါန့ၣ် နမ့ၢ်မၤဟးဂီၤစါကွၢ် တစဲးဘၣ်နီၤ, နတၢ်မၤ ကကတိၤအၢနၤ ကကတိၤဒုၣ်ဒွဲၣ်နၤ နတၢ် ပတဲလဲၣ် ပျံၤနၤပာ်ဒိၣ်နၤတကဲလၢၤဘၣ်နီၤ. ဒီးကစၢ်ယွၤန့ၣ်တဲဘၣ်အီၤဒီး မၤကွၢ်စါကွၢ်ဒီး ယခ့ယပှၤဝဲအံၤမၤကွၢ်စါကွၢ်, ပှၤဝဲအံၤန့ၣ် ယနာ်န့ၢ်အီၤအဒိၣ်ကတၢၢ်လီၤ, ယစံးဆၢအီၤလီၤ. နမၤကွၢ်စါကွၢ် တၢ်လၢအအိၣ်ဒီးအီၤခဲလၢာ်လၢအအိၣ်လၢအစုပူၤန့ၣ် ဘၣ်ဃးဒီးနၤခဲလၢာ်မး, ဘၣ်ဆၣ်သနာ်က့ဒီး ထဲအသးသမူတခါဒုး တဘၣ်ထီၣ်ဘူးတဂ့ၤဘၣ်နီၤ, ထဲအသးသမူတခါန့ၣ် တဘၣ်ထီၣ်ဘူးတဂ့ၤနီၤ, ပကတဲလၢအဖုၣ်န့ၣ် တယံာ်ဘၣ်န့ၣ် စီၤယိၤဘးဒီးအဖိမုၣ်ဖိခွါသ့ၣ်တဖၣ်ဒီး အတၢ်ထူးတၢ်တီၤလၢအိၣ်ဒီးအီၤမ့ၢ်က ခဲလၢာ်ခဲဆ့န့ၣ် လီၤမၢ်သဒၣ်ကွံာ်အီၤ, သံသဒၣ်ကွံာ်အီၤခဲလၢာ်ခဲဆ့လီၤ. ဘီဒုန့ၣ်နီၤ ပှၤတဲအီၤ, ပှၤဟဲတဲအီၤဘီန့ၣ် ထဲဖဲန့ၣ်န့ၣ် စီၤယိၤဘးန့ၣ် အဝဲဒၣ်ဖီဝဲဒၣ်အဆ့, အဝဲလူၤအခိၣ်, ဒီးဖဲန့ၣ် အဝဲတီၤလီၤဒီး အဝဲဘူၣ်ထီၣ်ဘါထီၣ်ဝဲဒၣ်ကစၢ်ယွၤ, ဒီးအဝဲစံးဝဲဒၣ်ဖဲလဲၣ်န့ၣ် ဖဲအဆၢဖိ 21 အဆၢဒိၣ် 21 22 ဖဲန့ၣ်အဆၢဖိ, ဒီးစံးဝဲဒၣ်, ယဟဲထီၣ်လၢယမိၢ်ဒၢလီၢ်အပူၤန့ၣ် ယအိၣ်ဘ့ၣ်ဆ့, ဒီးအိၣ်ဘ့ၣ်ဆ့န့ၣ် ယကက့ၤက့ၤဖဲန့ၣ်လီၤ. ယွၤဟ့ၣ်လီၤတၢ်, ယွၤဟံးထီၣ်ကွံာ်တၢ်န့ၣ်, မ်ယွၤမံၤဘၣ်တၢ်ဆိၣ်ဂ့ၤအီၤတက့ၢ်. လၢတၢ်ခဲလၢာ်အပူၤန့ၣ် စီၤယိၤဘးတမၤဘၣ်တၢ်ဒဲးဘးဘၣ်, ဒီးတပာ်တၢ်ကမၣ်လၢယွၤအလိၤဘၣ်. အဝဲအံၤ ပမၤန့ၢ်က့ၤတၢ်ဂံၢ်တၢ်ဘါ, ပမၤန့ၢ်က့ၤတၢ်မၤလိလၢ စီၤယိၤဘးတဂၤအံၤအတၢ်လဲၤခီဖျိ, အဝဲ အတၢ်တူၢ်ဘၣ်ခီၣ်ဘၣ်တခါအံၤန့ၣ် ပမ့ၢ်အိၣ်စါကွၢ်လၢအလီၢ်န့ၣ် ပတူၢ်ဘၣ်ကပှဲၤဧါ. အဝဲဒၣ်အဖိအလံၤ, နဖိအိၣ်ပသ့ၣ်ဂၤတဆံသံခဲလၢာ်တဘျီဃီ, နသးဆိကမိၣ်ကွၢ်နီၤ ပတၢ်ကထီၣ်သံပှၤလီၤ. ဝံၤဒီး ပကတဲဒ်လဲၣ် အတၢ်ဖိတၢ်လံၤခဲလၢာ်ခဲဆ့ လီၤမၢ်သဒၣ်န့ၢ်အီၤ, ဘၣ်ဆၣ် အဝဲဒၣ်မ့ၢ်ပှၤလၢအၡိၣ် အကိၤ, မ့ၢ်ပှၤလၢအိၣ်သံကစဲၣ်လၢကစၢ်ယွၤအပူၤလီၤ. ဖျါဒၣ်လါဟ့ ထီဘိတဘိယူၢ်ဃီလီၤ. ပမၤန့ၢ်ဘၣ်တၢ်မၤလိ, တဘၣ်တဲလၢစီၤယိၤဘး အဖိသံဒီးအသးတဟးဂီၤတဂ့ၤ, ပဝဲ ပမ့ၢ်အိၣ်ဒီးပတၢ်ဖိတၢ်လံၤဒၣ်လဲာ်တခါခါ, ယအဲၣ်ဒိးတဲဝဲဒၣ်တၢ်အဒိဖိတခါဖိလီၤ. လၢ ယနီၢ်ကစၢ်ဒၣ်ဝဲ လၢဟံၣ်ပူၤန့ၣ် ယၤဒီးယဖိသဒါခံဂၤန့ၣ် ပအဲၣ်သးမံညီဒိၣ်မး, ပအဲၣ်သးမံညီဒီးပဟံၣ်န့ၣ် သးမံညီတခါန့ၣ် အခီၣ်ထံးန့ၣ် ပဘူၣ်လီၤခံဒုဖိလၢအကဖီၣ်ယံာ်လီၤ. ဘၣ်ဆၣ်သနာ်က့ဒီးလီၢ်ခံန့ၣ် အဝဲဟဲအါထီၣ်န့ၢ်ပှၤ, ဒီးပအဲၣ်သးမံညီယံာ်ထီၣ်ယံာ်ထီၣ်ဒီးပသးယီၤစ့ၢ်အိၣ်ဘၣ်နီၤ, ပအဲၣ်ဒိၣ်မးနီၤ. ဖဲန့ၣ်ဘၣ်တနၤဘၣ်တနံၤန့ၣ်ဒီး ပဝဲၢ်မုၢ်သရၣ်မုၣ်ဆၣ်လါမုၣ်န့ၣ် အဝဲဒၣ် ဟးဃုတၢ်, ဟးဃုဝဲဒၣ်သီၣ်တဘိ, ဖဲန့ၣ် ပဃုဝဲဒၣ်သီၣ်တဘိန့ၣ်ဒီး မ့ၣ်အူဒီးတဟဲဘၣ်, ဒီးဖဲန့ၣ်န့ၣ်နီၤ သးမံညီဖိန့ၣ် ဘၣ်လၢအဝဲသ့ၣ်ဟးဂဲၤလိာ်ကွဲဖိသီသီဖိန့ၣ် ဟးဂဲၤလိာ်ကွဲစံးထီၣ်စံးထီၣ်စံးထီၣ်စံးလီၤဒီး လဲၤဆူအဝဲဒၣ်အပ့ၢ်ပိာ်ကပၤန့ၣ် အဝဲတထံၣ်ဝဲဘၣ်. ဒီးဖဲန့ၣ်န့ၣ် အဝဲဟးဃုဟးဃုဟးပလၢၢ်သီၣ်လၢတၢ်ခံးကျါဒီး အဝဲယီၢ်ပသ့ၣ်သးမံညီဖိတဒုန့ၣ် သဘှ့လိာ်လီၤဘီဒုန့ၣ်ဒီး တဘၣ်တဲလၢသးမံညီဒ်ဒီး ဘီယဲယနံၤတၢ်မိၣ်နံၤယသးဒိၣ်ဒိၣ်, ဒီးနကွၢ်ပှၤခီၣ်တခီန့ၣ် မ့ၢ်ယီၢ်ယၤဒီးကသဘှ့ဒံး, ယတဲ ဘီယနံၤတခီခီတၢ်မိၣ်ဟီၣ်ယသးတခီခီ, ဘီယၤဒီးယဖိသဒါ, ယဖိသဒါမုၢ်နၤခီဘီအဟီၣ်ဒီးနၤအသးမံညီဖိတဒုဒီးသံလိာ်လီၤ, ဒီးကဘၣ်သံစဲဃဲၤလီၤ ပှၤခီၣ်တခီနာ်က့ဒီး ပှၤခီၣ်ဖးဒိၣ်, ဒီးသးမံညီဖိတဒုစ့စ့ဒီး အဝဲဒၣ်သးယီၤစ့ၢ်ဘီနီၤ, အဝဲဒၣ်သံ, အဝဲဒၣ်သံဒီး ယဖိသဒါန့ၣ် မုၢ်နၤခီန့ၣ် အဝဲဟီၣ်ဒီးနၤလီၤ ယဲနာ်က့ယဟီၣ်လီၤ, ပသးဘၣ်ဃဲၤနီၤ ပသးကယီၤန့ၣ်နီၤ, ပအဲၣ်ဒိးတဲလၢ တၢ်လၢအိၣ်ဒီးပှၤဒီးမးဆၣ်ဖိကီၢ်ဖိ, တၢ်လၢပဘူၣ်အီၤဒီးမးသးယီၤစ့ၢ်မ့ၢ်အိၣ်ထဲန့ၣ်န့ၣ်, ပဖိပလံၤ လၢမ့ၢ်သးသမူလုၢ်ဒိၣ်ပှ့ၤဒိၣ် လီၤမၢ်န့ၢ်ပှၤတဘျီဃီန့ၣ် ပတူၢ်တပှဲၤဘၣ်. ပကဃ့ထီလီၤ ပသံကစဲၣ်တကဲလၢၤဘၣ် လၢကစၢ်ယွၤအပူၤ, မ့ၢ်နာ်က့ပှၤခရံာ်ဖိနာ်က့ တန့ၢ်လၢၤဘၣ်နီၤ, မ့မ့ၢ်ပဝဲနၤယၤဘၣ်နီၤ. ဘၣ်ဆၣ် စီၤယိၤဘးန့ၣ် အဝဲဒၣ်အိၣ်သံကစဲၣ်လၢကစၢ်ယွၤအပူၤ, မ့ၢ်အဂ့ၢ်ဒ်လဲၣ်နီၤ, အဝဲသူၣ်လီၤဝဲဒၣ်အတၢ်အိၣ်မူန့ၣ်လၢ ကစၢ်ယွၤအပူၤ တုၤလီၤတီၤလီၤဘၣ်နီၤ, လၢသူၣ်က့ၣ်သးလဲ လၢသးဒီဖျၢၣ်တုၤလီၤတီၤလီၤ, အတၢ်အိၣ်မူအဂံၢ်န့ၣ် စဲၤလီၤအသးတုၤလီၤလၢကစၢ်ယွၤအပူၤ. ပဝဲဒၣ်န့ၣ် တဘျီဘျီန့ၣ် ပတဲလီၤ ပမ့ၢ်ပှၤခရံာ်ဖိ, တဘျီဘျီန့ၣ် ပသူၣ်လီၤဒုးပသူၣ်လီၤမးန့ၣ်, ပသူၣ်လီၤမးပတၢ်အိၣ်မူလၢကစၢ်ယွၤအပူၤကစီဒီ, ဘၣ်ဆၣ်သနာ်က့န့ၣ် အဂံၢ်အီၤန့ၣ် ယဆိကမိၣ်တတုၤလၢထံ, ထံကျိအနံၤအဃိသတးတဘျီဃီတၢ်မိၣ်ဃ့ထီအသး, တၢ်မ့ၢ်ဟဲဘၣ်ပှၤတမံၤမံၤန့ၣ် ပအဲၣ်ဒိးဃ့ထီ, တဘၣ်တဲပှၤဂၤတဂ့ၤ ယအဲၣ်ဒိးတဲလီၤယကစၢ်, တဘျီဘျီန့ၣ် တၢ်မ့ၢ်ဟဲဘၣ်ယၤ တခါခါဘၣ်နီၤ, တဘျီခီန့ၣ် ဒ်သိး ပတူၢ်ဘၣ်ဒ်သိး ပတၢ်လဲၤခီဖျိပတူၢ်ဘၣ်ဒ်သိး တဘျီဃီပတိၢ်ပစ့မ့ၢ်တအိၣ်, မ့ၢ်ပျးန့ၢ်ပှၤအဆၢကတီၢ်, အဆၢကတီၢ်မ့ၢ်ယံာ်အဆၢကတီၢ်, မၤသးဒ်သိး ယဲန့ၣ်တၢ်ဆိကမိၣ်ဟဲနုာ်လီၤ, တၢ်အံၤမ်ကစၢ်ယွၤဧၢ ဘီဒုး ယဘၣ်မၤအီၣ်တၢ်မနုၤလဲၣ်, ယဘၣ်က့ၤမၤဆါအီၣ်တၢ်မနုၤလဲၣ်, မ့ၢ်တမ့ၢ်အီၤမ့ၢ်ယဘၣ် လဲၤဟးဃုအီၣ်တၢ်မၤလၢဝ့ၢ်ပူၤတခါခါဒီးဘၣ်လဲၤဆါအီၣ်ဒၣ်ဟီဧါ, ဒ်န့ၣ် ဟဲနုာ်လီၤက့ၤလၢယပူၤဘၣ်နီၤ, လီၤဂာ်ဒ်သိးယတနာ်ကစၢ်ယွၤဘၣ်, ဒ်န့ၣ်စ့ၢ်မ့ၢ် အန့ၣ်တမ့ၢ်တၢ်နီတမံၤဒံးဘၣ်နီၤ, မ့ၢ်ဒၣ်တၢ်တစဲးဖိလီၤ. ဘၣ်ဆၣ် ပမၤပသး, ပမၤပသးဒ်သိးပသံကစဲးဝဲဒၣ် တန့ၢ်ဘၣ်. အဃိသတးန့ၣ် ပအဲၣ်ဒိးတဲလၢ ပှၤလၢအအိၣ်တၢ်အိၣ်မူလၢအအိၣ်သူၣ်လီၤအသးလၢကစၢ်ယွၤအပူၤနီၢ်နီၢ်, အဂံၢ်လၢအစဲးလီၤအသးတုၤလီၤလၢကစၢ်ယွၤအပူၤ, မ့ၢ်ကန့ၣ် အတဲဝဲဒၣ်အဂံၢ်စဲးလီၤအသးတုၤလၢထံကျိအနံၤ, တဘျီခီန့ၣ် ယဒ်သိးတဲမုၢ်ကလီၤ, ပတၢ်အိၣ်မူဒ်ပမ့ၢ်ပှၤခရံာ်ဖိအသိးန့ၣ် ပှၤထံၣ်ပှၤလီၤ. တဲဝဲဒၣ်တၢ်လၢသုဝဲပှၤခရံာ်ဖိန့ၣ် သုသးဖှံထီဘိလီၤနီၤ, တဲမ့ၢ်, ပှၤသံသနာ်က့သုသးဖှံလီၤနီၤ, သုသးဝံၣ်စံးထီၣ်ပတြၢၤယွၤမ့ၢ်လီၤ. ဘၣ်ဆၣ်သနာ်က့တဘျီတခီၣ်န့ၣ် ပအိၣ်ဒီးပတၢ်ဂ့ၢ်ကီသ့ၣ်တဖၣ်လၢ ပသံကစဲးတကဲဘၣ် လၢတၢ်ဂ့ၢ်ကလုာ်ကလုာ်အဖီခိၣ်ဘၣ်နီၤ, ပသံကစဲးတကဲဘၣ်. အန့ၣ်န့ၣ် မ့ၢ်ဒ်သိးမ့ၢ်ဒၣ်လၢ ပဂံၢ်န့ၣ် တစဲးလီၤအသးတတုၤလၢ ထံကျိလၢအမ့ၢ်ဝဲဒၣ်ကစၢ်ယွၤအပူၤ, လၢအမ့ၢ်ဝဲဒၣ်ယွၤအကလုၢ်ကထါ အဃိသတးန့ၣ် ပသံကစဲးဝဲဒၣ်တန့ၢ်ဘၣ်. ဒ်န့ၣ်အဃိသတးန့ၣ် ပမၤလိန့ၢ်ဘၣ်တၢ်မၤလိဖးဒိၣ်လၢစီၤယိၤဘး ဖဲပဘၣ်လဲၤခီဖျိကွၢ်ဆၢၣ်မဲာ်တၢ်တမံၤဂ့ၤတမံၤဂ့ၤန့ၣ် ပကသ့ၣ်နီၣ်ထီၣ်က့ၤ ပပၢ်ဖးဒိၣ်စီၤယိၤဘးအတၢ်အိၣ်မူ, အဝဲသူၣ်လီၤအတၢ်အိၣ်မူအဂံၢ် တုၤလီၤလၢကစၢ်ယွၤအပူၤယိာ်ယိာ်အဃိသတးန့ၣ် အဝဲဒၣ်တမၤကမၣ်ကစၢ်ယွၤနီတဘီဘၣ်. အဝဲတဲဝဲဒၣ် ယဟဲထီၣ်လၢယမိၢ်အဒၢလီၢ်ပူၤန့ၣ် ဘ့ၣ်ဆ့လီၤ, ယကက့ၤဘ့ၣ်ဆ့လီၤ. အဝဲတမၤတၢ်ဒဲးဘးဘၣ်, တပာ်တၢ်ကမၣ်လၢကစၢ်ယွၤအလိၤစ့ၢ်ကီးဘၣ်. မ့မ့ၢ်နၤယၤဒုး ပကပာ်တၢ်ကမၣ်လၢကစၢ်ယွၤအလိၤကဲကဲလီၤ. ပဖိမ့ၢ်သံကွံာ်ခဲလၢာ်ခဲဆ့ဒုး, အဃိသတးန့ၣ် ပမၤန့ၢ်ဘၣ်က့ၤတၢ်မၤလိလၢ အဝဲမ့ၢ်ပှၤတဂၤလၢ သူၣ်လီၤအတၢ်အိၣ်မူအဂံၢ်န့ၣ် တုၤလီၤတီၤလီၤလၢကစၢ်ယွၤအပူၤ လၢယွၤအကလုၢ်ကထါအဃိသတးန့ၣ် အဝဲမ့ၢ်ပှၤတဂၤလၢအိၣ်သံကစဲးဝဲဒၣ်န့ၣ်, အဃိသတးန့ၣ် ပဟံးန့ၢ်က့ၤတၢ်ဂံၢ်တၢ်ဘါလၢအဝဲဒၣ်အိၣ်န့ၣ်လီၤ. ဒီးအဝဲစံးစ့ၢ်ကီးဝဲဒၣ် ယိၤဘး 13:15 ဖဲန့ၣ် ကွၢ်ကွၢ်, ကမၤသံဒၣ်ဝဲယၤ, ဘၣ်ဆၣ်ဒီး ယကသတံၢ်သန့ၤယသးလၢအီၤန့ၣ်လီၤ. အဃိသတးန့ၣ်ဒီး ကစၢ်, ပဝဲဒၣ်ကစၢ်ယွၤတဂၤလၢပဘါအီၤအံၤန့ၣ် ပတၢ်အိၣ်မူ ပမ့ၢ်သူၣ်လီၤလၢကစၢ်ယွၤအပူၤန့ၣ် ကမ့ၢ်တၢ်ဂၢၢ်တၢ်ကျၢၤလၢပဂီၢ်, ပမ့ၢ်အိၣ်သူၣ်လီၤသးလၢကစၢ်ယွၤအပူၤန့ၣ် ကမ့ၢ်ဝဲဒၣ် တၢ်သူၣ်ခုသးခုလၢပဂီၢ်, ပမ့ၢ်ဟးသူၣ်လီၤပတၢ်အိၣ်မူလၢတၢ်ဂုၤတၢ်ဂၤအဖီခိၣ်န့ၣ် ပတုၤဆူတၢ်ဟးဂီၤသ့, ဒီးတကးဘၣ် ပသးန့ၣ်ကဘၣ်ဒိလီၤ, ပသးကဘၣ်ထံးလီၤ, ပသံကစဲးလၢတကဲဘၣ် ပကဃ့ထီလီၤ. အဃိသတးန့ၣ် မုၢ်တဂီၤညါအံၤန့ၣ် ပကမ့ၢ်သကိးပှၤသ့ၣ်တဖၣ်လၢ သူၣ်လီၤပတၢ်အိၣ်မူလၢကစၢ်ယွၤအပူၤယိာ်ယိာ်, သူၣ်လီၤပတၢ်အိၣ်မူလၢ ကစၢ်ယွၤအပူၤတုၤလီၤတီၤလီၤ, တုၤလၢထံကျိအနံၤမ့ၢ်နီၤ, ဒီးတကးဘၣ် ပကသၣ်ထီၣ်အါထီၣ်, မ့ၢ်က ဝံယံးရမံယၤတဲဝဲဒၣ် အသၣ်န့ၣ်တတုာ်ဝဲဘၣ်. အခီပညီန့ၣ် ပကဘၣ်ဆိၣ်ဂ့ၤဆိၣ်ဝါ ထီဘိတဘိယူၢ်ဃီ, ပကဘၣ်ဆိၣ်ဂ့ၤဆိၣ်ဝါ ထီဘိတဘိယူၢ်ဃီန့ၣ်လီၤ. ဘၣ်ဆၣ်တဘျီဘျီဒ်ပမ့ၢ်ပှၤဟီၣ်ခိၣ်ဖိအသိးဒုး တၢ်လဲၤခီဖျိတၢ်ဆီၣ်သနံး ကအိၣ်ဝဲဒၣ်အါမး, ဒ်သိးဒီး ပမၤသး ပကဃ့ထီကွံာ်တဘျီဘျီကအိၣ်ဝဲ, ပကမၤပသး တရွှ့ၡ်ရွှ့ၡ်လါလါဖိဘၣ်, ပအိၣ်ဝဲဒၣ်သံကစဲးတကဲဘၣ်. အဒိဒ်သိးခဲအံၤန့ၣ် ပကထံၣ်ဘၣ် ပှၤတနီၤနီၤသူၣ်လီၤအတၢ်အိၣ်မူလၢကစၢ်ယွၤအပူၤန့ၣ် ဖျါဝဲဒၣ်သံကစဲး, ဒ်သိးပညါတဘိ, ပဖံတဘိသ့ၣ်တဖၣ်, အဝဲသ့ၣ်အသးပှၢ်နာ်က့န့ၣ် သူၣ်လီၤတၢ်အိၣ်မူလၢယွၤအပူၤန့ၣ် ဖျါဝဲဒၣ် မၤသးနကွၢ်နသူၣ်ဖှံသးညီန့ၣ် လါဟ့လီၤန့ၣ်, ဒ်သိးပသရၣ်ဒိၣ်စ့ၢ်ကီး, အဝဲဒၣ်တၢ်လဲၤခီဖျိမ့ၢ်အိၣ်ဒ်လဲၣ်သနာ်က့, အဝဲဒၣ်အတၢ်အိၣ်မူန့ၣ်ဖျါ လါဟ့ထီဘိလီၤ. ဘၣ်ဆၣ်အတၢ်ကီတၢ်ခဲ, တၢ်လဲၤခီဖျိအိၣ်နီၤ, ဘၣ်ကွၢ်ဆၢၣ်မဲာ်ဒီး ပတဲဒ်လဲၣ် အဖိခွါဖိ အိၣ်ဒီးတၢ်ဂံၢ်စၢ်ဘါစၢ်အိၣ်, ဘၣ်ဆၣ်နာ်က့ဒီး ဖျါဝဲဒၣ်လါဟ့ထီဘိဝဲဒၣ် ခီဖျိလၢသူၣ်လီၤတၢ်အိၣ်မူအဂံၢ်လၢကစၢ်ယွၤအပူၤ, တုၤလၢထံကျိအနံၤလၢအမ့ၢ်ယွၤ, လၢအမ့ၢ်ယွၤအကလုၢ်ကထါအဃိသတးန့ၣ် ဃ့ထီဝဲတန့ၢ်ဘၣ်. အဃိသတးန့ၣ်ဒီး ပကပာ်သူၣ်ပာ်သး, ဒီးပကဟံးန့ၢ်တၢ်ဂံၢ်တၢ်ဘါလၢ စီၤယိၤဘး, ဒီးတၢ်ဘၣ်ထွဲ, ဒီးပကထံၣ်ဘၣ်စ့ၢ်ကီးတၢ်ဘၣ်ထွဲလၢလံာ်စီဆှံ လံာ်ယိၤဟၣ်အဆၢဒိၣ် 15, ကစၢ်ခရံာ်အနီၢ်ကစၢ်ဒၣ်ဝဲဒိလီၤအသးလၢအမ့ၢ်စပံးမုၢ် ပဝဲပမ့ၢ်အဒ့အဖီ, ပမ့ၢ်အဒ့, ပမ့ၢ်တအိၣ်စဲဘူးဒီးပထူၣ်မိၢ်ပှၢ်လၢအမ့ၢ်ကစၢ်ခရံာ်န့ၣ် ပဒ့န့ၣ်ကဃ့ထီကွံာ်လီၤ. သ့ၣ်တထူၣ်လၢ သ့ၣ်ဒ့တဒ့လၢတစဲဘူးဒီးအထူၣ်မိၢ်ပှၢ်န့ၣ် အိၣ်ဒၣ်ဃ့ထီကွံာ်, ဒီးဘၣ်တၢ်ဒွဲၣ်အူကွံာ်အီၤ, ဘၣ်တၢ်စူးကွံာ်အီၤလၢမ့ၣ်အူပူၤလီၤ. ဝံၤဒီး သ့ၣ်ဒ့တဒ့လၢ အတစဲဘူးဒီးအထူၣ်မိၢ်ပှၢ်န့ၣ် သၣ်ဝဲဒၣ်စ့ၢ်ကီးတသ့ဘၣ်. ဒီးလံာ်ယိၤဟၣ်အဆၢဒိၣ် 15 ပူၤန့ၣ် ပာ်ဖျါထီၣ်ဝဲဒၣ်, မ့တမ့ၢ်လၢယၤန့ၣ် သုမၤတၢ်တသ့တၢ်နီတမံၤဘၣ်. ဒ့မ့ၢ်တအိၣ်တဆိးဘၣ်လၢထူၣ်မိၢ်ပှၢ်ပူၤန့ၣ် သၣ်ဒၣ်အတၢ်တသ့ဘၣ်အသိးန့ၣ်ဒီး, ပမ့ၢ်တအိၣ်စဲဘူးဒီးပထူၣ်မိၢ်ပှၢ်လၢအမ့ၢ်ကစၢ်ယွၤဘၣ်န့ၣ် ပသၣ်ထီၣ်ဒၣ်ပတၢ်တသ့ဘၣ်, ပဒိၣ်ထီၣ်ထီထီၣ်ဒၣ်တသ့ဘၣ်. ယိၤဟၣ်အဆၢဒိၣ် 16 အဆၢဖိ 33 န့ၣ်, လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. အဝဲအံၤမ့ၢ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ တဲပျးပှၤလီၤတံၢ်လီၤဆဲးလီၤ. ပအိၣ်မူလၢဟီၣ်ခိၣ်တဘ့ၣ်အံၤအဖီခိၣ်န့ၣ် ပတဘၣ်တၢ်အမုာ်ဘၣ်, ပကဘၣ်အဖှီၣ်လီၤ. ဘၣ်ဆၣ်သနာ်က့ဒီး လၢအဝဲဒၣ်အဃိ အဝဲမၤနၢၤကွံာ်တၢ်သ့ၣ်တဖၣ်ခဲလၢာ်လံန့ၣ် ပမ့ၢ်သ့ၣ်ညါအီၤန့ၣ်ဒီး ပလဲၤခီဖျိအီၤသ့ဝဲဒၣ်န့ၣ်လီၤ. စီၤပီလူးစံးဝဲဒၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ် မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. စီၤပီလူးစံးဝဲဒၣ်လၢ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ် လၢတၢ်ခဲလၢာ်အပူၤန့ၣ် ပကဘၣ်အိၣ်ဒီးတၢ်စံးဘျုးစံးထီၣ်ပတြၢၤယွၤ, ပကဘၣ်အိၣ်ဒီးတၢ်သူၣ်ခုသးခုနီၤ. ဖံလံးပံးအဆၢဒိၣ် 4 ဆၢဖိ 4, သးခုလၢကစၢ်အပူၤတဘိယူၢ်ဃီ, ပကဘၣ်အိၣ်ဒီးတၢ်သးခုထီဘိတဘိယူၢ်ဃီနီၤ. ဒီးပကထံၣ်ဘၣ်စ့ၢ်ကီး တဘျီဘျီမ့ၢ်နီၤ တၢ်လဲၤခီဖျိတၢ်ကွၢ်ဆၢၣ်မဲာ်အိၣ် ဒ်သိး Martin Luther အဝဲဒၣ်အတၢ်လဲၤခီဖျိအတၢ်ကွၢ်ဆၢၣ်မဲာ်အိၣ်ဝဲဒၣ် တဘျီန့ၣ် တုၤဒၣ်လဲာ်အဝဲအိၣ်ဒီးတၢ်သူၣ်ဟးဂီၤသးဟးဂီၤ, ဒီးအမဲာ်န့ၣ်တမုာ် အမဲာ်န့ၣ်တဂ့ၤ, အမဲာ်န့ၣ်လီၤညွံးလီၤဘဲ, ဒီးဖဲန့ၣ်န့ၣ် အမါန့ၣ် ထံၣ်အီၤဒီးသ့ၣ်ညါဝဲဒၣ်, ဒီးအဝဲဒၣ်အမါန့ၣ် ကူကၤထီၣ်ဝဲဒၣ်တၢ်ကူတၢ်ကၤလၢအမ့ၢ်ဝဲဒၣ်အသူ ဒီးတဂၤညါဒီးလဲၤဝဲဒၣ်လၢ Martin Luther အမဲာ်ညါ, ဒီးဖဲန့ၣ်န့ၣ် အဝၤန့ၣ်ကွၢ်ထီၣ်အမဲာ် တဲအီၤဒ်အံၤ, ဒီးဘၣ်မနုၤဃိသတးနကၤပသံးတၢ်အသူလဲၣ်. ဖဲန့ၣ်န့ၣ် အမါတဲအီၤဒ်အံၤ, နကြၢးသ့ၣ်ညါလီၤနသး, နတၢ်ပာ်သူၣ်ပာ်သးန့ၣ် လီၤဂာ်ဒ်သိးကစၢ်ယွၤသံလီၤ. အမါတဲအီၤဒ်န့ၣ်, ဒီးဖဲန့ၣ်န့ၣ် အဝဲသ့ၣ်ညါလီၤက့ၤအသးလီၤမ့ၢ်နီၤ. လီၤဂာ်ဒ်သိးကစၢ်ယွၤသံအဃိသတးန့ၣ်ဒီး သးကၤထီၣ်တၢ်အသူန့ၣ်, အဃိသတးတဘျီဘျီ တၢ်လၢပတူၢ်အီၤတန့ၢ်တသ့ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ပကသ့ၣ်နီၣ်ထီၣ်က့ၤ ပှၤလၢအကဲန့ၢ်ပှၤဒိတ့ၢ်အဂ့ၤ လၢအမ့ၢ်ဝဲဒၣ်စီၤယိၤဘးတဂၤအံၤန့ၣ် မ့ၢ်ပှၤလၢပကြၢးဟ့ၣ်အီၤတၢ်လၤတၢ်ကပီၤဖးဒိၣ် လၢအဝဲကဲထီၣ်ဒိတ့ၢ်အဂ့ၤလၢပဂီၢ်, မ့ၢ်အိၣ်လၢ phone ကိညါပူၤ Facebook ကိညါပူၤ, ပမ့ၢ်ထံၣ်ဝဲဒၣ်ပှၤဖျိထီၣ်ကၠိ ပှၤဖျိထီၣ်တၢ်လၤတၢ်ကပီၤန့ၣ် ပဟ့ၣ်အီၤ congratulation ဒ်န့ၣ်နီၤ. မ့မ့ၢ်စီၤယိၤဘးအီၤန့ၣ် ယဆိကမိၣ်ကမၤန့ၢ်ဘၣ်ပသု congratulation လၢအဖျၢၣ်တဖၣ် အဖျၢၣ်လၢပဂံၢ်အီၤတလၢာ်ဘၣ်. မ့ၢ်ပှၤလၢအကဲထီၣ်ဒိတ့ၢ်အဂ့ၤလၢပဂီၢ်ဒီး ကဲထီၣ်တၢ်ဂံၢ်တၢ်ဘါလၢပကလဲၤတၢ်ဆူညါအဂီၢ် အဃိသတးန့ၣ်ဒီး လၢမုၢ်တဂီၤညါအံၤ တၢ်အိၣ်မူလၢအအိၣ်သူၣ်လီၤအသးလၢယွၤအပူၤန့ၣ် တၢတဘီန့ၣ် လါဟ့ဝဲဒၣ်ထီဘိတဘိယူၢ်ဃီန့ၣ်လီၤ. အဃိသတးန့ၣ်လီၤ မုၢ်တဂီၤညါအံၤန့ၣ် ပကမ့ၢ်သကိးကစၢ်ယွၤအဖိမုၣ်ဖိခွါသ့ၣ်တဖၣ်လၢ သူၣ်လီၤပတၢ်အိၣ်မူအဂံၢ်နုာ်လၢ ကစၢ်ယွၤအပူၤတုၤလီၤတီၤလီၤ, ဒီးကမ့ၢ်ပှၤလၢအဘၣ်ဆိၣ်ဂ့ၤ လါဟ့ထီဘိလၢကစၢ်ယွၤအပူၤ, မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး